ကဲ, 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဂ့ၤဒံးဘၣ်ဖိ, နံၣ်ထီၣ်သီဒီးခရံာ်အိၣ်ဖျဲၣ်ကဟဲစိာ်န့ၢ်သုလၢ တၢ်သူၣ်ခုသးခု တၢ်သူၣ်ဖှံသးညီ ပှဲၤဂံၢ်ပှဲၤဘါ မ့ၢ်မနၤဆၢကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤဒုး အဝဲတၢ်ကစီၣ်လၢလီၤတိၢ်လီၤဆီဒုးတမ့ၢ်ဘၣ်, တၢ်ကစီၣ်ဒုးတကဲးဖိဒံးလီၤ. အဝဲတၢ်ကစီၣ်တၢတၢတခါန့ၣ် အဝဲ တၢ်ကစီၣ်တၢတၢတခါန့ၣ် အဝဲကရံၣ်နံၣ် လၢလွဲၢ်ကီၢ် မၤန့ၢ်ဝဲဒၣ်ပယီၤကျိ 12 ခိၣ်ဒီးဖီၣ်န့ၢ်ဝဲဒၣ် မူဒံးဝဲဒၣ်တနီၤန့ၣ်လီၤ. အဝဲတၢတခါ, ဒီးခံခါတခါန့ၣ် အဝဲ AA ခီပညီရၢၢ်ခၢၣ်န့ၣ် အတၢ်မံမီၢ်ကလၢထီၣ်ပှဲၤထီၣ်ဧါ, ရၢၢ်ခၢၣ်န့ၣ် အတၢ်မံမီၢ်ကလၢထီၣ်ပှဲၤထီၣ်ဧါ. ဒီးသၢခါတခါန့ၣ် မ့ၢ်အီၤလဲၣ်ခဲအံၤန့ၣ် အဝဲန့ၣ် ပှၤကိးက့ၤအမံၤလၢစီၤအဲၣ်ပှဲၤ, စီၤအဲၣ်ပှဲၤ, စီၤအဲၣ်ပှဲၤမ့ၢ်နီၤ, ခီပညီန့ၣ် ပှၤကညီလၢအဲၣ်ဝဲဒၣ် ပာ်တံၣ် ပှၤကညီလၢအဲၣ်ဝဲဒၣ် တၢ်ဒ်န့ၣ်သ့ၣ်တဖၣ်အဃိသတးန့ၣ်န့ၣ်လီၤ. ဒီးဆူညါတခါန့ၣ် ကညီဖိစ့ၢ်ကီးအတၢ်မံမီၢ် ကလၢထီၣ်ပှဲၤထီၣ်ဧါန့ၣ် အဝဲန့ၣ် တၢ်လၢယအဲၣ်ဒိးတဲအီၤလၢတဂီၤညါန့ၣ်လီၤ. အဃိသတးန့ၣ် မ်သုကအိၣ်ဆူၣ်အိၣ်ချ့န့ၣ်တက့ၢ်, ဒိကနၣ်ဘၣ်သကိးန့ၣ်တက့ၢ်. အိၣ်လၢလဲၤညၣ်လီၢ်ဒုး ခီပညီဒုးတချုးတၢ်ခံဘၣ်, တလဲၤဘၣ်ဆၢဘၣ်ကတီၢ်ဘၣ်န့ၣ်လီၤ. အဃိသတးဒီးဆၢမုၢ်လၢ်လၢ သုကနၢ်ပၢၢ်ဒ်န့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်ဖဲ ခေတ်သစ် Media အပူၤ, အဝဲရၢၢ်ခၢၣ်သ့ၣ် sorry, အဝဲန့ၣ် KNDF အသုးရ့ၣ်ဃီၤ ဒီး KA ဒီးပကတဲလၢကလတၢ် ဒီးပကတဲလၢ အဝဲန့ၣ် ပကတဲလၢကလတၢ် ဒီး ပကတဲလွဲၢ်ကီၢ်အလိၣ်ကၢၢ် PDF သ့ၣ်တဖၣ်န့ၣ် ဖဲ 18 သီအနံၤန့ၣ် အဝဲနုာ်လီၤခးဝဲဒၣ်ပယီၤ လၢအဟဲအိၣ်ဝဲဒၣ်ဖဲလွဲၢ်ကီၢ်အကပၤဖဲန့ၣ်တတီၤ, ဒီးဖဲအနုာ်လီၤခးဝဲဒၣ်ဆၢကတီၢ်န့ၣ် ပထံၣ်ဘၣ်လၢ ပယီၤသုးန့ၣ် တဲဝဲဒၣ်သံဝဲဒၣ်ဒီးအဘိၣ်ကၠံတဂၤ, အဘိၣ်ကၠံတဂၤ, ဒီးအဝဲန့ၣ်သံဒၣ်ဒီးဘိၣ်ကၠံတဂၤ, ဒီးအဝဲန့ၣ် ဖီၣ်န့ၢ်ဝဲဒၣ်ယဲၢ်ဂၤ, ဒီးသံစ့ၢ်ကီးဝဲဒၣ် အဂုၤအဂၤသ့ၣ်တဖၣ်န့ၣ်လီၤ. ဒီးအဘၣ်ဒိဘၣ်ထံးန့ၣ်စ့ၢ်ကီးဝဲဒၣ်န့ၣ် အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ, ပယီၤ ပကတဲလဲၣ်, ပယီၤအသုးဖဲန့ၣ်သ့ၣ်တဖၣ်န့ၣ် အဝဲန့ၣ်အဲၣ်ဒိးထိဝဲဒၣ်သုးကျိၤဆူ အဝဲဘီလခဲတပၤ ဆူဖးစီလီၤ. ထိဝဲတဒၣ်တန့ၢ်အမဲာ်ညါန့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်လဲၤခးအီၤဒီးပထံၣ်ဘၣ်လၢ အဝဲသ့ၣ်တဖၣ်ဒီးကသံတဘျုးဂၤညါ, ဘၣ်မနုၤဃိလၢပတဲန့ၣ်လဲၣ်န့ၣ် တၢ်ထဲအဝဲန့ၣ်န့ၣ် ပှၤမၤန့ၢ်အကျိန့ၣ် 12 ခိၣ်မ့ၢ်နီၤ, ပှၤမၤန့ၢ်အကျိ 12 ခိၣ်, ပာ်ဒၣ်ဒီး NATO စဲးလးယ့ၣ် ဒီးပာ်ဝဲဒၣ်ဒီး အဝဲန့ၣ် K3 မီထးယ့ၣ်, အဝဲန့ၣ်ဟီဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါထီၣ်လၢကညီစ့ၢ်ကီးအကျိာ်န့ၣ်လီၤ. အဝဲန့ၣ်ဟီဒီးအိၣ်ပာ်ကလံ. ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးတဲခီန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲရၢၢ်ခၢၣ်အတၢ်မံမီၢ်န့ၣ် ကဘၣ်လၢထီၣ်ပှဲၤထီၣ်ဧါ, ရၢၢ်ခၢၣ်အတၢ်မံမီၢ်န့ၣ် ကဘၣ်လၢထီၣ်ပှဲၤထီၣ်ဧါ. ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢပှၤတၢ်ပၢၢ်ဆၢဖိသ့ၣ်တဖၣ် ဒုးဝဲဒၣ်ပယီၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ဒုးဝဲဒၣ်ဟီၣ်ကဝီၤမ့ၢ်ဂ့ၤန့ၣ် နာ်က့တၢ်စံးတၢ်ကတိၤ ဒီးတၢ်ဟူးတၢ်ဂဲၤန့ၣ် ခဲလၢာ်န့ၣ် ပမ့ၢ်ပာ်ဖျါလိၤလိၤန့ၣ် ပတဲလၢလိၤရၢၢ်ခၢၣ်န့ၣ် တချုးဘၣ်န့ၣ် ပတဲသ့လီၤ. ရၢၢ်ခၢၣ်ဒီးပကတဲလၢတၢ်ပၢၢ်ဆၢဒီးတယံာ်တထၢဒံးဘၣ်, ဒၣ်ပှၤဒီးဃူ, ဒၣ်ပှၤဒီးအိၣ်တဖုလီၤ. နတအိၣ်ခံဖုက့ၤ အိၣ်ဝဲဒၣ် ALP တဖုဒီး AA တဖု, ဘၣ်ဆၣ်နာ် ALP တဖုအီၤဒီး ပကတဲလၢအဝဲန့ၣ် လီၤစှၤလီၤစှၤ, ခီပညီန့ၣ် အိၣ်လီၤလၢကပျိလီၤမ့ၢ်နီၤ. အဃိသတးန့ၣ်ဒီး လၢတၢ်ဂ့ၢ်တခါအံၤအဃိသတးန့ၣ် မ့ၢ်ကွၢ်က့ၤန့ၣ် လၢအသိးပှၤကွဲးဝဲဒၣ်လံာ်ဖှိၣ်ရၤမ့ၢ်ဂ့ၤ, အထံကၢၣ်ပကတဲလံာ်ဖှိၣ်ရၤ, အဝဲန့ၣ်န့ၣ် ကွဲးဝဲဒၣ်လၢဒ်သိးလၢ ရၢၢ်ခၢၣ်န့ၣ် တမ့ၢ်ဝဲဒၣ်လၢတၢ်ပၢၢ်ဆၢယိယိဖိဘၣ်. စံးဝဲဒၣ်လၢတၢ်ပၢၢ်ဆၢဝဲန့ၣ်န့ၣ် မ့ၢ်ဝဲဒၣ်တၢ်ဒုးတၢ်ယၤဝဲန့ၣ်န့ၣ် မ့ၢ်ဝဲဒၣ် ပှၤနုာ်လီၤသံထံသံကီၢ်, ပှၤနုာ်လီၤ ခီပညီဒုးန့ၢ်ထံဒုးန့ၢ်ကီၢ်အဖှဲးန့ၣ်လီၤ. ဒီးလၢဒုးန့ၢ်ထံဒုးန့ၢ်ကီၢ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ တၢ်လီၢ်န့ၣ်မၤန့ၢ်ဝဲဒၣ်အါမး, ဒီးခဲအံၤန့ၣ် မ့ၢ်ကွၢ်က့ၤန့ၣ် ဒ်သိးလီၤပတဲလီၤ ဒ်သိးကွး မ့ၢ်ဂ့ၤအါမ့ၢ်ဂ့ၤန့ၢ်ဝံၤဘျီန့ၣ် ကဲပယီၤလၢကလိၤထီၣ်ဝဲဒၣ်သုးကျိၤ လၢကဟဲဝဲဒၣ်လၢ အဝဲန့ၣ် မါတလ့ sorry အဝဲန့ၣ်န့ၣ် လၢမကွ့တဲမ့ၢ်ဂ့ၤ, စကဲတဲမ့ၢ်ဂ့ၤ, ဒီးလၢအဝဲန့ၣ် အ့ၣ်ယၣ်ဝတံၣ်တဲမ့ၢ်ဂ့ၤ ထံဆးဆွံန့ၣ် အဝဲဒၣ်မ့ၢ်ဝဲဒၣ်ကျဲတဘိလၢ အအိၣ်ဒီးအသးဖးဒိၣ်လၢပှၤကဘၣ်နုာ်လီၤဝဲဒၣ်ဆူ အဝဲပကတဲလၢဝ့ၢ်ပူၤ ပတဲလၢပံးမး ကီၢ်ပယီၤအကိညါအပူၤန့ၣ်လီၤ. အတၢ်န့ၣ်မ့ၢ်ဝဲဒၣ်ကျဲတဘိလၢအမၤပျံၤမၤဖုးဝဲဒၣ် မ့ၢ်အီၤလဲၣ်အဒိၣ်ကတၢၢ်န့ၣ်လီၤ. ဒီးဒ်န့ၣ်အသိးလီၤ. ယတဲလၢရခၢၣ်တၢ်မံမီၢ်ကလၢထီၣ်ပှဲၤထီၣ်ဧါန့ၣ် လၢအပူၤကွံာ်န့ၣ် လၢပဖိသၣ်ခါမ့ၢ်ဂ့ၤဒီး လၢပကၠိမ့ၢ်ဂ့ၤဒီး လၢခါဆူမဲာ်ညါကၠိမ့ၢ်ဂ့ၤန့ၣ် တၢ်လီၤဆီလၢအမၤသးဒီးရခၢၣ်န့ၣ် အိၣ်ဝဲဒၣ်တခါ အဝဲန့ၣ်ပထံၣ်ဘၣ်လၢပမ့ၢ်ဒီး အဝဲန့ၣ်န့ၣ်မ့ၢ်တၢ်တခါလၢ အဝဲမ့ၢ်တၢ်တခါလၢအဝဲန့ၣ်အိၣ်ဒၣ်တၢ်စံၣ်စိၤတဲစိၤန့ၣ်လီၤ. ဒီးပထံၣ်ဘၣ်လၢပမ့ၢ်န့ၣ် စံးဝဲဒၣ်လၢ တၢ်လၢရခၢၣ်န့ၣ် အဝဲဃဲၣ်န့ၣ် မ့ၢ်ထီလီၤဝဲဒၣ် အတိၢ်န့ၣ် တကထီကတၢၢ်ဝဲဘၣ်. ပာ်တ့ၢ်ဝဲဒၣ်ဖဲကုမုၢ်တဘိတဘိယါန့ၣ် ဒီးအဝဲန့ၣ်အမိၢ်ပၢ်ဖံဖုသိၣ်လိမၤယုၢ်အီၤဒ်န့ၣ် ခီပညီဘၣ်မနုၤဃိလၢအဝဲန့ၣ်န့ၣ် ဘၣ်ပာ်တီၢ်ဝဲဒၣ်လဲၣ်န့ၣ် တဲဝဲဒၣ် မုၢ်တနံၤန့ၣ် ပယီၤလၢအမၤဒၢးမၤလိာ်ဝဲဒၣ် ကလုာ်ဒူၣ်ဖိ ဒီးမၤလၢာ် မၤဟးဂူာ်ဟးဂီၤဝဲဒၣ် ရခၢၣ်ဖိ မၤဟးထီဒါဝဲဒၣ်ရခၢၣ်ဖိသ့ၣ်တဖၣ်ခဲလၢာ်န့ၣ် မုၢ်တနံၤန့ၣ် အတၢ်ကဘၣ်က့ၤစံးနုာ်ဝဲဒၣ်ဆူရခၢၣ်ကီၢ်န့ၣ်လီၤ. ဒီးတုၤလၢစံးနုာ်ဝဲဒၣ်လၢရခၢၣ်ကီၢ်န့ၣ် ဃ့ၢ်တိၢ်လၢအဝဲထီဝဲဒၣ်တတုၤလီၤသ့ၣ်တဖၣ်န့ၣ် အဝဲန့ၣ်န့ၣ် ခီပညီန့ၣ် ဃ့ၢ်တိၢ်လၢထီဝဲဒၣ်တတုၤလီၤသ့ၣ်တဖၣ်န့ၣ် အဝဲထီတုၤလီၤက့ၤဝဲဒၣ်လၢပကတဲလၢထီတုၤလီၤဝဲဒၣ်လၢ ပယီၤခိၣ်သးဃ့အလိၤ အန့ၣ်အဝဲတၢ်စံၣ်စိၤတဲစိၤအိၣ် ဒီးပှၤလၢလဲၤရခၢၣ်ကီၢ်န့ၣ်တုၤန့ၣ်သ့ၣ်ညါဝဲ ဒီးအဝဲန့ၣ်န့ၣ် ပှၤလၢရခၢၣ်လၢဟဲအိၣ်နာ်က့လၢဟီၣ်ကဝီၤလၢညါန့ၣ် ပထံၣ်ဘၣ်လၢတၢ်ခါန့ၣ် အနီၢ်ကီၢ်လီၤမး စံးဝဲဒၣ်လၢမုၢ်တနံၤန့ၣ် ပယီၤန့ၣ် တၢ်ကဘၣ်လိၤဒ်သိးကျီၢ် လိၤဒ်သိးပနၢ် အဃိသတးန့ၣ်ဒီးအဝဲန့ၣ်န့ၣ် ပကတဲလၢ တၢ်ကဘၣ်လိၤသိးကျီၢ် လိၤသိးပနၢ်ဒီးအဝဲန့ၣ်န့ၣ် အခိၣ်သးဃံန့ၣ် တၢ်ကဘၣ်ဆဲးထိတုၤနုာ်ဝဲဒၣ်လၢ အဝဲန့ၣ် ပကတဲလၢ ဃ့ၢ်တိၢ်န့ၣ်လီၤန့ၣ် အဝဲတၢ်စံၣ်စိၤတဲစိၤအိၣ်ပာ်ဝဲဒၣ်လၢလၢပှဲၤပှဲၤလီၤ. လၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ပကွၢ်က့ၤတၢ်စံၣ်စိၤတဲစိၤန့ၣ် တၢ်ဟဲဝဲတဆီတဆီဒီးပှၤလိၣ်ထီၣ်ဝဲဒၣ် ဘၣ်ဆၢဘၣ်ကတီၢ် ပကတဲလၢ right person and right time အဝဲန့ၣ်န့ၣ် တၢ်ဆၢကတီၢ်လၢအဘၣ် ဒီးပှၤကညီအလီၢ်လၢအဘၣ် လိၤမၤန့ၢ်ယၤမၤ ဟဲအိၣ်ဖျဲၣ်ထီၣ်ဝဲဒၣ် ဒ်သိးသုးခိၣ်ကျၢၢ်ထိးမၠါနဲၣ်န့ၣ် မ့ၢ်ပှၤတဂၤလၢ ဖိဒံဖိသၣ်လီၤ. ဘၣ်ဆၣ်သနာ်က့န့ၣ် အိၣ်ဒီးတၢ်သူၣ်ပ့ၢ်သးချ့ အိၣ်ဒီးတၢ် ပကတဲလၢသး တဟီၣ် အိၣ်ဒီးတၢ်မံမီၢ်သ့ၣ်တဖၣ်လၢကမၤလၢထီၣ်ပှဲၤထီၣ်ဝဲဒၣ် အမိၢ်ပၢ်ဖံဖုသ့ၣ်တဖၣ်အတၢ်န့ၢ်သါ အတၢ်မိၣ်န့ၢ်သးလီန့ၣ်လီၤ. လၢအိၣ်ဒီးကမၤလၢထီၣ်ပှဲၤထီၣ်ဝဲဒၣ်အမိၢ်ပၢ်ဖံဖုတဖၣ်တၢ်န့ၢ်သါန့ၣ် အဝဲဘၣ်ဂုာ်ကျဲးစၢးဝဲဒၣ်လၢပှၤကဆိပှၤကတ့ၢ်ဒီးခဲအံၤဒၣ်တၢ်လီၢ်လဲၤလံန့ၣ်လီၤ. အဃိသတးန့ၣ်ဒီးအဝဲမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် အတၢ်မံမီၢ်န့ၣ် ကလၢထီၣ်ပှဲၤထီၣ်ဧါန့ၣ် တလၢထီၣ်ပှဲၤထီၣ်ဧါန့ၣ် ဒိးသန့ၤအသးလၢရခၢၣ်သ့ၣ်တဖၣ် ဒီးအစုပူၤလီၤ ဒီးထံဖိကီၢ်ဖိသ့ၣ်တဖၣ်အစုပူၤလီၤ. အဃိသတးန့ၣ် ပမ့ၢ်ကွၢ်က့ၤလၢ ပယီၤအ Telegram ပူၤန့ၣ် စံးဝဲဒၣ်လၢ ပယီၤသုးလၢ အဝဲန့ၣ်န့ၣ် စံးဝဲဒၣ်လၢ AA စံးဝဲဒၣ်လၢသးကပၢထံပၢကီၢ်လီၤ. ဘၣ်ဆၣ်သနာ်က့လၢဟီၣ်ကဝီၤန့ၣ် အထံဖိကီၢ်ဖိတအိၣ်ဘၣ်. နီၢ်နီၢ်န့ၣ် အထံဖိကီၢ်ဖိအိၣ်ဒၣ်တအိၣ်လၢပှၢ်လီၤ. လၢခုဝ့ၢ်ပူၤန့ၣ် အိၣ်ဝဲတဘူးဘၣ်. လၢမနုၤအဃိလဲၣ်န့ၣ် ပယီၤသ့ၣ်တဖၣ်န့ၣ် တုၤလၢပှၤမၤန့ၢ်ဝဲဒၣ်တၢ်လီၢ်တၢ်ကျဲဝံၤလီၤန့ၣ် အဝဲပကတဲလၢ လဲၤနုာ်လီၤခးဝဲဒၣ်လၢ ကျိဒိၣ် လဲၤနုာ်လီၤခးလၢကဘီယူၤ လဲၤနုာ်လီၤခးဝဲဒၣ် အကလုာ်ကလုာ် အဃိသတးန့ၣ်ဒီး တၢ်ပျံၤတၢ်ဖုးအိၣ်ထီၣ်ဝဲဒၣ်ဒီး အဝဲန့ၣ် ရခၢၣ်ထံဖိကီၢ်ဖိသ့ၣ်တဖၣ်စံးလီၤ. နဆူမဲာ်ညါန့ၣ် တၢ်လၢ တၢ်ဘံၣ်တၢ်ဘၢန့ၣ် အမ့ၢ်တၢ်လၢအရ့ဒိၣ်ကတၢၢ်လီၤ. အခိၣ်နၢ် security force အဝဲ security အဝဲန့ၣ် guard security ပကတဲတၢ်ဘံၣ်တၢ်ဘၢ ဒုးအရ့ဒိၣ်လီၤမ့ၢ်နီၤ. အဃိသတးန့ၣ်ဒီး ရခၢၣ်န့ၣ် ဒုးအန့ၣ်လံ တၢ်လၢအလိၣ်တ့ၢ်က့ၤထဲတမံၤခီန့ၣ် မ့ၢ်ဒၣ်တၢ်ဘံၣ်တၢ်ဘၢ လၢအဝဲန့ၣ်ကကဲထီၣ်ဒၣ် free zone အဂီၢ်န့ၣ်လီၤ. ဘၣ်ဆၣ်ဒီးပှၤအါဂၤန့ၣ် သူသးဝဲဒၣ်လၢ ဒ်သိးအဝဲန့ၣ် ကၠီဖၠူ ဒီးအဝဲန့ၣ်န့ၣ် စံးတွ့ၣ်န့ၣ် ဘၣ်သ့ၣ်သ့ၣ်လၢ ပယီၤန့ၣ် ကညံးနဲက့ၤဝဲဒၣ်ဒီး ရခၢၣ်ဒီးကကဲထီၣ်ဝဲဒၣ်လၢ free zone သ့သ့န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့မ့ၢ်လၢအိၣ်ခဲသိခါန့ၣ် စံးဝဲဒၣ်လၢ ဒ်သးတၢ်ဒုးတၢ်ယၤသးတၢ်ရဲၣ်တၢ်ကျဲၤအဃိန့ၣ် သးကလဲၤလီၤဆူမဲာ်ညါန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါအီၤန့ၣ် ပုၢ်ဝဲၢ်သ့ၣ်တဖၣ် တၢ်ကစီၣ်တခါန့ၣ် အဝဲယလဲၤဟံးန့ၢ်အီၤလၢ ဧရာဝတီ Times အပူၤ ဒီးအဝဲန့ၣ်န့ၣ်ဒီး ဧရာဝတီ News အပူၤန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢ အဝဲန့ၣ် ဘၣ်မနုၤဃိလၢယအဲၣ်ဒိးတဲလၢ ပယီၤအသုးန့ၣ် အခီပညီ မ့ၢ်အီၤလဲၣ်န့ၣ် ဘၣ်မနုၤဃိလၢတၢ်ကိးန့ၣ်အမံၤလၢစီၤအဲၣ်ပွဲမ့ၢ်နီၤ, စီၤအဲၣ်ပွဲထူ မ့ၢ်တဲလၢပှၤကညီကျိာ်န့ၣ် စီၤအဲၣ်ပွဲထူ, စီၤအဲၣ်ပွဲ အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤခီန့ၣ် ယလဲၤဟံးန့ၢ်လၢ ဧရာဝတီ အတၢ်ကစီၣ်အပူၤလီၤ. ကွဲးလီၤဝဲဒၣ်ဒ်လဲၣ်န့ၣ် မ့ၢ်ကွၢ်ကဒါက့ၤ ပယီၤအသုးသ့ၣ်တဖၣ် စးထီၣ်လၢအထီၣ်သ့ဝဲဒၣ်အနၢ်န့ၣ် ပှၤကညီလၢ ဒ်အမ့ၢ်ဝဲဒၣ်ပှၤဟီၣ်ခိၣ်ဖိတဂၤလၢအမ့ၢ်ဝဲဒၣ်မ့ၢ်အီၤလဲၣ်န့ၣ် စံးလီၤသးလၢတၢ်တဘူးဒီးသးအိၣ်တၢ် တအိၣ်တၢ်နီတမံၤဘၣ်. အဃိသတးန့ၣ် တၢ်ဘူးဒီးသးကိးမံၤဒဲးန့ၣ်လီၤ. ဒီးတၢ်လီၢ်လၢတၢ်ဒုးတၢ်ယၤအလီၢ်ကဲထီၣ်ဒၣ်လဲာ်န့ၣ် မ့ၢ်အီၤလဲၤန့ၣ် လဲၤတုၤဝဲဒၣ်န့ၣ် ပှၤထံၣ်ဘၣ်လၢတၢ်ကစီၣ်ပူၤန့ၣ်လီၤ. အဘူးကတၢၢ် ဖဲမဟါကိၣ်န့ၣ် ဒ်သိးပကတဲလွဲၢ်ကီၢ် တၢ်ကဲထီၣ်သးဝံၤဒီး ဟဲထီၣ်ဝဲဒၣ်, ဒီးဒ်န့ၣ်အသိး လၢသုးတၢ်မဲာ်ညါ ဒ်သိးလၢပှၤမၤန့ၢ်ဝဲဒၣ်လါၡိဝံၤဒီး လဲၤထီၣ်ဝဲဒၣ်လၢမါတလ့ ဒီးပှၤခးဒံးအီၤ, ဒီးတကးဒံးဘၣ်န့ၣ် ဖဲလၢ အဝဲန့ၣ် ရခၢၣ်ကီၢ်နာ်က့ လဲၤဝဲတၢ်တုၤ, ဒီးလၢအဝဲန့ၣ်န့ၣ် ကယံာ်ပံၤနဲၣ်နာ်က့ဒီး ဟဲတုၤလၢတီအူနာ်ဟဲတုၤန့ၣ်လီၤ. အဃိသတးန့ၣ် ဖဲလၢ ပကတဲလဲၣ်လဲၤပာ်ဖျါအသးလၢကမျၢၢ်သ့ၣ်တဖၣ်အမဲာ်ညါ ဒီးလံၣ်အီၣ်လီဝဲဒၣ်ထံဖိကီၢ်ဖိလၢ တၢ်ဒုးတၢ်ယၤလၢအဆူသ့ၣ်တဖၣ်န့ၣ် အဲၣ်ဒိးစံးဝဲဒၣ်လၢ အဝဲန့ၣ်န့ၣ် အဝဲသ့ၣ်တဖၣ်အတၢ်မၤနၢၤထီဘိန့ၣ်လီၤ. ဒီးဒ်န့ၣ်အသိး ဖဲလၢပှၤမၤဝဲဒၣ် အဝဲန့ၣ် တၢ်ရဲၣ်တၢ်ကျဲၤလၢတၢ်ပြၢမ့ၢ်ဂ့ၤ, ဒ်သိးလၢပှၤမၤဝဲဒၣ်လၢညါန့ၣ် လဲၤမၤဝဲဒၣ် တၢ်ရဲၣ်တၢ်ကျဲၤလၢ Russia ကီၢ်မ့ၢ်ဂ့ၤ, ကီၢ်ဖဲလဲၣ်တဘ့ၣ်တဘ့ၣ်လၢတရူးကီၢ်မ့ၢ်ဂ့ၤ, ဖဲလၢအဝဲသ့ၣ်တဖၣ်န့ၣ် ဖဲလၢ အဝဲန့ၣ် နပခ တဲဌာနချုပ် လီၤမ့ၢ်ဂ့ၤ, ဒီးလၢ ယမခ အဝဲတဲဌာနချုပ် လီၤမ့ၢ်ဂ့ၤန့ၣ် ပထံၣ်ဘၣ်လၢ မ့ၢ်အီၤလဲၤဝဲန့ၣ်ထီဘိန့ၣ် အဝဲပာ်ဖျါထီၣ်အသးလၢကမျၢၢ်ဒီးထံဖိကီၢ်ဖိအမဲာ်ညါလၢ MRTV အပူၤန့ၣ်လီၤ. အဘူးကတၢၢ်ဖဲရခၢၣ် နခခ 5 ဒီး နပခ လီၤဝဲဒၣ်ဆၢကတီၢ်န့ၣ် အဝဲ မၤဝဲဒၣ်တၢ်ပြၢဖးဒိၣ်လၢန့ၣ်ပံၤဒီး ဒီးပာ်ဖျါထီၣ်အသးလၢ အဝဲန့ၣ်န့ၣ် အိၣ်ဒၣ်သိသ့ၣ်လၤကပီၤန့ၣ်လီၤ. ဒီးဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ခီဖျိလၢအဝဲန့ၣ်န့ၣ် မ့ၢ်အီၤလဲၤန့ၣ် ကဲထီၣ်လၢစီၤအဲၣ်ပှဲထူ အဲၣ်ပှဲ အဃိသတးန့ၣ် ပာ်ဖျါသးလၢတၢ်အဲၣ်ပှဲအဃိသတးန့ၣ်ဒီး အဝဲ အထံဖိကီၢ်ဖိ တနီၤနီၤလၢအကတိၤန့ၣ်ခဲဒၣ်လၢ ပကတဲလၢမ့ၢ်အီၤလဲၤအဂီၢ် ဒီးတနီၤနီၤလၢ အကတိၤတၢ်လၢ ပကတဲလၢအဃိဝဲဒၣ်မ့ၢ်အီၤလဲၤန့ၣ် ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢအဂီၢ်ဒိၣ်မး, ဒီးအတၢ်ကတိၤတုၤဒၣ်လဲာ်လၢအတၢ်ကတိၤထီဒါအီၤန့ၣ်အိၣ်ဝဲဒၣ်န့ၣ်လီၤ. ဘၣ်မနုၤဃိလၢအဘၣ်ကတိၤထီဒါဝဲလဲၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ်လၢတၢ်မဲာ်ညါန့ၣ် အဝဲဘၣ်ရှုံးကွံာ်လၢတၢ်ဒုးပျီပူၤ, ဒီးဘၣ်ရှုံးကွံာ်လၢ အဝဲန့ၣ်န့ၣ်ဘၣ်ဃးကွံာ်အသး, ဒီးဃ့ဝဲဒၣ်တၢ်မၤစၢၤတုၤလၢပယီၤအသုးဒၣ်လဲာ်န့ၣ် ရခၢၣ်တချုးဖီၣ်နီၤန့ၣ် အဝဲဃ့ထီၣ်ဝဲဒၣ်လၢခီပညီန့ၣ် သးလိၣ်ဘၣ်တၢ်မၤစၢၤခဲအံၤန့ၣ် ပှၤတမၤစၢၤသးနီတဂၤလၢၤဘၣ်န့ၣ် အဝဲန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. လၢအဃ့ထီၣ်ဝဲဒၣ်ဒ်ဘၣ်ဆၣ်သနာ်က့န့ၣ် မ့ၢ်အီၤလဲၤအပှၤလၢအကလဲၤမၤစၢၤအီၤန့ၣ်တအိၣ်ဘၣ်, ဒီးခးလီၤဝဲဒၣ် လဲၤခးဝဲလၢကဘီယူၤဘၣ်ဆၣ်သနာ်က့ တၢ်တုၤလီၤထီၣ်ဘးတအိၣ်ဘၣ်. ဒီးလၢတၢ်န့ၣ်အမဲာ်ညါ အပှၤမ့ၢ်ရှုံးဘၣ်ဆၣ်သနာ်က့န့ၣ် မ့ၢ်အီၤလဲၤတခီန့ၣ် အဝဲဟးထီၣ်ဒၣ်ပှဲၤ, ဟးတဲဃံတဲလၤလီၤအသး တဲဂ့ၤတဲဝါလီၤအသး, ဒီးအဝဲန့ၣ်န့ၣ် ခီပညီန့ၣ် တဲဃံတဲလၤလီၤအသး, ဒီးအဝဲန့ၣ်ပာ်ဒိၣ်ပာ်ထီလီၤအသးလၢ social media ပူၤန့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်တခါန့ၣ် အဃိသတးဒီး အဝဲအသုးမုၢ်သံၣ်ဘိ လၢပှၤဃိအီၤသ့ၣ်တဖၣ်န့ၣ် အဝဲပကတဲလၢ အသူၣ်လီၤဘှံးသးလီၤဘှါ ဒီးကတိၤထီဒါအီၤန့ၣ် ဟဲအါထီၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. အဝဲခီဒုးခဲအံၤဒုးဒ်လဲၣ်လီၤန့ၣ် ပဝဲန့ၣ်ကိးပှဲၤဒဲးလၢ တၢ်ဂဲၤလိာ်ကိၢ်လိာ်ကွဲလၢ တၢ်မနုၤတၢ်ဘုၣ်တၢ်ဖီၣ်တၢ်မနုၤခဲလၢာ်န့ၣ် အဝဲသ့ၣ်တဖၣ်န့ၣ် မ့မ့ၢ်အီၤလဲၣ်န့ၣ် အါတက့ၢ်ဒီးအမါန့ၣ် အါတက့ၢ်လၢအဝဲထီၣ်ဝဲဒၣ်လၢတၢ်အိၣ်ဖှိၣ် အဝဲန့ၣ်န့ၣ်လီၤ. အဃိသတးန့ၣ်ဒီး အဝဲလၢသုးမုၢ်သံၣ်ဘိသ့ၣ်တဖၣ်အဂီၢ်ဒီး ကဲထီၣ်ဝဲဒၣ်တၢ်တခါလၢ အသူၣ်လီၤဘှံးအသးလီၤတီၤဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးပာ်ဖျါထီၣ် ကညီဖိအတၢ်မံမီၢ် ဒီးကညီဖိအတၢ်လဲၤကျဲန့ၣ်မ့ၢ်ကတုၤဆူအဖီတၢၣ်လၢမိၢ်ပၢ်ဖံမံမီၢ်န့ၣ်ဧါ. ယဲဒုးတမ့ၢ်လၢပကတဲဆူတဲဆါမိၢ်ပၢ်သရၣ်သမါခိၣ်နၢ် ဒီးမူသကိးလၢဂုာ်လိာ်ဂဲၤလိာ်သ့ၣ်တဖၣ်ဘၣ်. အရ့ဒိၣ်ကတၢၢ်လၢပကစၢ်ဒၣ်ဝဲပယါတံာ်ဆဲး ပခိၣ်နူာ်ကိးပူၤန့ၣ်တၢ်မနုၤအိၣ်လဲၣ်, ပဆိကမိၣ်တၢ်မနုၤလဲၣ်, ပသးပကဆိကမိၣ်တၢ်ဒ်လဲၣ် လၢတၢ်ဂ့ၢ်တခါအံၤအဃိသတးန့ၣ် တဘျီတခီၣ်န့ၣ် ကဲထီၣ်ဒၣ် conflict န့ၣ်အိၣ်လီၤ. ပှၤအါဂၤ မံမီၢ်ဝဲဒၣ်လၢကအိၣ်ဒီး အထံအကီၢ်အတၢ်သဘျ့ဒၣ်ဝဲကအိၣ်ဒီး အပှၤကလုာ်အသိသ့ၣ်လၤကပီၤဒၣ်ဝဲလီၤ. ဒီးပှၤအါဂၤ ဒ်န့ၣ်အသိးကအိၣ်ဒီး တၢ်စံၣ်ညီၣ်ပၢလီၤသး ကအိၣ်ဒီး အဝဲန့ၣ်တၢ်မုာ်တၢ်ခုၣ်ကအိၣ်ဒီးတၢ်အဲၣ်တၢ်ကွံကအိၣ်ဒီးတၢ်ဃူတၢ်ဖိးလၢကီၢ်ပယီၤပူၤန့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ထဲတမံၤလၢတၢ်အိၣ်သးအဖီခိၣ်န့ၣ် မ့ၢ်ပတၢ်ပညိၣ်န့ၣ် ပမၤအီၤဒ်ပတၢ်မိၣ်န့ၢ်သးလီလံဧါ. မ့ၢ်ပတၢ်ပညိၣ်န့ၣ် မ့ၢ်ပလဲၤအီၤဒ်ပမိၢ်ပၢ်ဖံဖုဒါလီၤန့ၢ်ပှၤဧါ. ပတၢ်ပညိၣ်န့ၣ်မ့ၢ် ပကလဲၤအီၤလၢကျဲကူၣ်တရံးဒ်လဲၣ်ဒ်လဲၣ်န့ၣ် ဒိးသန့ၤအသးလၢပှၤကွၢ်တၢ်ဖိ, ဒိးသန့ၤအသးလၢပှၤဂဲၤလိာ်တၢ်ဖိ, ဒိးသန့ၤအသးလၢပှၤ ခီပညီန့ၣ် ပှၤတီခိၣ်ရိၣ်မဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိးန့ၣ် တၢ်လၢတၢ်တီခိၣ်ရိၣ်မဲခဲလၢာ်န့ၣ် မုၢ်တနံၤန့ၣ် ကဘၣ်ကသူထီၣ် federal မ့ၢ်ဂ့ၤ, ကသူထီၣ်ကီၢ်သူလ့ၤမ့ၢ်ဂ့ၤန့ၣ် အဝဲန့ၣ်န့ၣ် ကက့ၤဒၣ်မုၢ်တနံၤန့ၣ် ကက့ၤဒၣ်လၢ ထံဖိကီၢ်ဖိအတၢ်မိၣ်န့ၢ်သးလီ, ကက့ၤဒၣ်လၢထံဖိကီၢ်ဖိအတၢ်ဆၢတဲာ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးဒုးသ့ၣ်နီၣ်န့ၣ်လီၤ. ဘၣ်မနုၤလၢယဘၣ်တဲဒ်န့ၣ်လဲၣ်န့ၣ် မုၢ်တနံၤန့ၣ် အဒိ ဖဲအဒိသုးက့ဖဲလဲၣ်တဘ့ၣ် သုးက့ဖဲလဲၣ်တဘ့ၣ် ကဲပသူၣ်ကသူၣ်ထီၣ် federal လီၤ. ဒီးအဃိသတးန့ၣ် ပကမၤဒၣ် vote န့ၣ် လၢ referendum လၢ vote လၢထံဖိကီၢ်ဖိန့ၣ် တၢ်လီၢ်ဝဲတတီၤဒီး ပအဲၣ်ဒိးအိၣ်လၢ ပကစၢ်ဒၣ်ဝဲ အတၢ်စံၣ်ညီၣ်ပၢလီၤသး ပအဲၣ်ဒိးအိၣ်ဝဲဒၣ်လၢ ပယီၤတၢ်တီခိၣ်ရိၣ်မဲဖီလာ် ပအဲၣ်ဒိးအိၣ်ဝဲဒၣ်လၢ အဝဲန့ၣ် federal union အန့ၣ်တၢ်ခွဲးတၢ်ယာ်ကတုၤအိၣ်ပှၤဖဲန့ၣ်ခဲလၢာ်ဒီး အိၣ်ဒၣ်လၢပကဟ့ၣ်တၢ်ဖးလီၤ. ပှၤဟ့ၣ်တၢ်ဖး တၢ်လီၢ်လၢပှၤအဲၣ်ဒိးအိၣ်လၢ federal union အလီၢ်မ့ၢ်န့ၢ်ဘၣ်ဖုးဒီး အဝဲန့ၣ်ဒီးကမ့ၢ်ဝဲဒၣ်တၢ်လၢအဂ့ၤလၢ federal အဂီၢ် ဒီးကကဲထီၣ်ဒၣ် federal န့ၣ်လီၤ. ဒီးတၢ်လီၢ်အိၣ်ဒံးဝဲဒၣ်တနီၤနီၤလၢ အဝဲန့ၣ် ကဲပ vote လံ တၢ်လီၢ်ဖဲန့ၣ်ဒီဘ့ၣ်န့ၣ် ပ vote လံ. အဃိသတးန့ၣ်ဒီး တုၤလၢနမ့ၢ်အဲၣ်ဒိးအိၣ်လၢပှၤတဘျ့ဒ်ပှၤတဖုအသိးဒီး တၢ်လီၢ်တဝီဒီး ပကတဲလၢန vote မ့ၢ်န့ၢ်ဝဲဒၣ်ဒီး နကနၢၤဝဲဒၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲလီၤ. အဒိန့ၣ် ပထံၣ်ဘၣ်တၢ်လီၢ်တၢ်ကျဲတနီၤနီၤန့ၣ် ခီဖျိလၢ ဒ်သိး Russia န့ၣ် ခီဖျိလၢအဝဲန့ၣ် Crimea န့ၣ် တၢ်ဒုးတၢ်ယၤကဲအီၤန့ၣ် တမ့ၢ်နီတမံၤဘၣ်. ထံဖိကီၢ်ဖိန့ၣ် vote ဝဲဒၣ် အဲၣ်ဒိးက့ၤအိၣ်ဝဲဒၣ်လၢ Russia အတၢ်ပၢတၢ်ဆှၢဒီးအဲၣ်ဒိးအိၣ်ဝဲဒၣ်ဒ်ကီၢ်တဘ့ၣ်အသိးန့ၣ်လီၤ. ဒီးခီဖျိလၢ အဝဲန့ၣ် Zelensky အဝဲန့ၣ် ပကတဲလၢ Ukraine အကီၢ်ခိၣ်န့ၣ် တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပကဘၣ်ထုးဖးအသးဘၣ်အဃိသတးန့ၣ်န့ၣ် အဝဲတၢ်ဒုးတၢ်ယၤကဲအီၤန့ၣ်လီၤ. ဘၣ်ဆၣ်နာ် Putin ဟီန့ၣ် ခီဖျိလၢဟ့ၣ်န့ၢ်ဝဲဒၣ် Crimea independent အဃိသတးန့ၣ်ဒီး အဝဲကဲထီၣ်ဝဲဒၣ် challenges န့ၣ်လီၤ. ဒ်န့ၣ်အသိးဝဲပပှၤကညီဖိနာ်က့န့ၣ် ဒ်န့ၣ်အသိးလီၤ. မ့ၢ်မုၢ်တနံၤပမ့ၢ်အိၣ်လၢ အဝဲန့ၣ် referendum လၢပကန့ၢ်ပထံပကီၢ်လီၤန့ၣ် challenge ကအိၣ်ထီၣ်ဝဲဒၣ်ဖဲန့ၣ်န့ၣ်လီၤ. မ့ၢ်မတၤက vote ယပှၤတဂၤလဲၣ်, မ့ၢ်မတၤကကွၢ်ထွဲပှၤတဂၤလဲၣ်ဒုး အဝဲန့ၣ်အိၣ်ဒၣ်လၢကညီဖိအစုပူၤလီၤ. အဃိသတးန့ၣ်ဒီး ဆူမဲာ်ညါကညီဖိအတၢ်မံမီၢ်ကလၢထီၣ်ပှဲၤထီၣ်အဂီၢ် ဝံမီၢ်သ့ၣ်တဖၣ်ဟီပာ်ဝဲအသိးန့ၣ် တၢ်ပယီၤန့ၣ် အသးအိၣ်တခွဲအိၣ်နွံဘ့ၣ် ပှၤကညီပူၤဒီး ကကဒုးလိာ်သးတမုာ်ထူၣ်တမုာ်ဃ့ၢ်န့ၣ်လီၤ. ကဒုးလိာ်သးဒ်န့ၣ်အဃိသတးဒီး နာ်က့ခဲဒုးဒုးလံလီၤဖးလံ နွံဘ့ၣ်လံလီၤဖးလံ တဖုဝံၤတဖု တဖုဝံၤတဖုလံ. နာ်က့န့ၣ် ဒ်လဲၣ်ဂ့ၤလီၤဂ့ၤန့ၣ် ထဲတမံၤပတၢ်ပာ်သးန့ၣ် လၢပပှၤကလုာ်အဂီၢ်န့ၣ် မုၢ်တနံၤ ပပှၤကလုာ်အတၢ်မိၣ်န့ၢ်သးလီန့ၣ် ကလၢပှဲၤလီၤန့ၣ် အဝဲမ့ၢ်တၢ်လၢယအဲၣ်ဒိးတဲဒီဒုးနၢ်ဟူလီၤ. အဃိသတးန့ၣ် တနံၤညါအံၤ တဂီၤညါအံၤ မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ခဲကိာ်န့ၢ်သု တၢ်သူၣ်ဖှံသးညီ တၢ်သူၣ်ခုသးခု တၢ်ဘၣ်မုာ်နါဆၢ ဒီးတၢ်အဲၣ်တၢ်ကွံ ကိးနီၢ်ဂၤဒဲးန့ၣ် မ့ၢ်ဝဲဒၣ်တၢ်လၢ ယဆၢမုၢ်လၢ်န့ၣ်လီၤ. ဒ်န့ၣ်အသိး ကွၢ်စ့ၢ်ကီးဆူမဲာ်ညါတဆၢ တၢ်ဂ့ၢ်တၢ်ကျိၤမ့ၢ်ဟဲထီၣ်ဒီး ပကတဲစ့ၢ်ကီးန့ၣ်လီၤ. အဃိသတးဒီး ပဆၢဂ့ၤဆၢဝါဘၣ်လိာ်ပသး လၢလီၢ်ယံၤလီၢ်ဘူး ပဆၢမုၢ်လၢ်ပနၢ်ဟူလိာ်ပကစီၣ်လၢမုာ် ဆူမဲာ်ညါတကဲး အဝဲန့ၣ်န့ၣ် တၢ်ကစီၣ်လၢမုာ်န့ၣ် ပဆၢကိးဂၤဒဲးလၢပကနၢ်ဟူဘၣ်လီၤ. ဒီးပဆၢကိးဂၤဒဲးပမုၢ်လၢ်လီၤ. အဃိသတးဒီးမ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ်လီၤ. အဃိသတးမ်သုကနၢၤဒုၣ်နၢၤဒါကိးဂၤဒဲးန့ၣ်တက့ၢ်. တၢ်ဘျုး.